ကဲ အိၣ်ဆူၣ်လါစဲးကူအါဒ့နၤ, လၢနံၤယိၤအသီၣ် 20 ဝံၤဒီး 9 လပိုင်း 2025, ယဂဲၢ်ကံၤအဝဲဒၣ် ကော့ကရိတ်မြို့အခြေအနေ လၢအီခိၣ်ဆိၣ်နါလဲၣ် ကူတရံးဒိၣ်ဆအိၣ်သး, ဝံၤဒီးဖျိဘါကြံဝဲဒၣ်ဆဒီး, ဝံၤဒီးမဂၢၢ်ထဲးဘါသးဝဲဒၣ် အီခိၣ်ဆိၣ်နါလဲၣ်ဝဲဒၣ် ကူတရံးဒိၣ်, ဝံၤဒီးမ့ၢ်ဆအိၣ်သးမၤသးပသံလဲၣ်သဲးလဖးယၤအိၣ်နၤ, မ့ၢ်အခြေအနေ ဆအိၣ်သးသဲးမၤသးပသံလဲၣ်သဲးလဖးနီၤ, ဘၣ်ဆၣ်ဝဲဒၣ်ကူတရံးဒိၣ်နီၤ အခါယိာ်နီၤ အခြေအနေနီၤ မ့ၢ်လၢဆှံနီၤ ဒူထီၣ်တစးယၤပူၤနၤ, လၢဆှံနီၤ ဒူထီၣ်နီၤ, ဆီၣ်ယါနီၤ အိၣ်ဝဲဒၣ်လူၢ်လဖီဃုလး, ဆီၣ်ယါ, သံးသါနီၤ အိၣ်ဝဲဒၣ်လဖီနီၤလသး, ကူတရံးဒိၣ်နီၤယၤအိၣ်နၤ, ဝံၤဒီး ဆီၣ်ဒံသဲးနီၤ လဖျိလၢအမၢၢ်ယၤ, ဆီၣ်ဒံလဖျိလၢအမၢၢ်ယၤယၤအိၣ်နၤ ဝံၤဒီး ဘၣ်ဆၣ်ဝဲဒၣ်လၢ ဆအီဆအိၣ်သဲးနီၤ အှံၣ်ဒူဝဲယၤဝဲနၤ ကူတရံးဒိၣ်နီၤ, ဘၣ်ဆၣ်ဝဲဒၣ်လၢဖျိအိၣ်လဲၣ်ကူတရံးဒိၣ်နီၤ ခမျၢၣ်နီၤ မ့ၢ်အိၣ်လဲၣ်ဝဲဒၣ်နီၤစးအါလဲၣ်, ခမျၢၣ်နီၤထီၣ်ကူတရံးဒိၣ်ဖၢၣ်နီၤ မ့ၢ်အိၣ်လဲၣ်ဝဲဒၣ်အဂၤနီၤ 2000 ဘျဲၣ်, ကူတရံးဒိၣ်ဖၢၣ်နီၤဟီ မ့ၢ်အိၣ်လဲၣ်ဝဲဒၣ်အဂၤနီၤ 2000 ဘျဲၣ်ယၤဝဲနၤ, လၢနီၢ်ပူၤသံ လၢနံၤယိာ်နီၤအိၣ် ဆထူဆီလၢမ့ၢ် ဆဒီးက့အလဲၣ်ဒီး ဆဒီးက့အိၣ်လၢကၠိနီၤ, မ့ၢ်ယၤ ဆဒီးနီၤထူဆီဝဲဒၣ်ဒူစံး, ဒူနီၤဘၣ်လဲၣ်, လၢခိၣ်လၢဖးနီၤ ခးလူသးယၤဝဲနၤ, ခးလူသးလၢခိၣ်လၢဖးနီၤ ဆလီနီၤအိၣ်, ယသးနီလဲၣ်, ယသးနီလဲၣ် အမံၤပၢယၤဝဲနၤ, ယသးနီလဲၣ်အမံၤပၢ လၢနီၢ်ပူၤသံ အီခိၣ်ဆိၣ်နါလဲၣ် က့ဂိာ်ခူသဲးယၤဝဲနၤ, မ့ၢ်ဆအိၣ်သးသဲး မ့ၢ် အဘၣ်ထူးဘၣ်ထဲး လၢခိၣ်လၢဖးနီၤ မ့ၢ် မ့ၢ်အိၣ်ဝဲဒၣ် ဃွဲဂၤလဲၣ် ဃွဲဂၤလဲၣ်သဲးနီၤ, အီခိၣ်ဆိၣ်နါလဲၣ် က့ဂိာ်ခူသဲးယၤဝဲနၤ မ့ၢ်လၢဆဒီးနီၤ က့ဝဲဒၣ်နီၤ ဒီးသ့ၣ်နါဖးဒိၣ် ဒီးသ့ၣ်နါဖိနီၤအိၣ်, ခးလူသးနီၤ ခးလူသးယဲၢ်ယဲၢ်မ့ၢ်ယၤန့ၣ် ခးလူသးဘၣ်ထးလီၤ, လၢဆလီၤဃိနီၤဒီးတၢ် ယသးနီလဲၣ်အမံၤပၢ လၢကူတရံးဒိၣ်ဆအိၣ်သးနီၤ အခါနီၤ လၢဖျိမနံၤသဲးနီၤအိၣ် ဆအီဆအိၣ်သဲးနီၤ ဟမလီၤတၢ်ပသံလၢ ဆအီဆအိၣ်နီၤ ဆှံထီယၤဝဲန့ၣ် မလီၤဝဲဒၣ်ထီၣ်နီၤလီၤ, ဆှံထီ ဆီၣ်ယါနီၤ အိၣ်ဝဲဒၣ်လဖီဃုသဲး လဖီဃုလး, ဆီၣ်ယါနီၤ အိၣ်ဝဲဒၣ်လဖီဃုလး သံးသါနီၤလဖီလသဲး, ကူတရံးဒိၣ်ဖၢၣ်နီၤ, လၢ မ့ၢ် လၢ ဝံၤဒီးအီဆၣ်အီဆၢသဲးလဖးနီၤ လံာ်ကွံာ်ဆၢကထဲအီဆၣ်ဒ် ဝဲအမါတ့န့ၣ်ယၤအိၣ်န့ၣ်, လၢနီၢ်ပသံဟမလီၤတၢ်ပသံလၢ လၢဆအီဆအိၣ်ဃိဒီး ဒိၣ်တၢ် သီၣ်အိၣ်ဝဲဒၣ်ထီၣ်ကူတရံးဒိၣ်ဖၢၣ်သဲးလၢကၠိနီၤ ဘၣ်ဆၣ်ဝဲဒၣ်လၢဆအီဆအိၣ်နီၤအိၣ် ဝံၤဒီး ကဘီယူၤလီၤယၤဝဲန့ၣ် မ့ၢ်ဘၣ်သၢဝဲဒၣ် ကဘီယူၤလီၤ ဝံၤဒီး စစ်ကောင်စီနီၤ စကစ ကဘီယူၤလီၤယၤဝဲန့ၣ် ကထီၣ်ကၠီဝဲဒၣ်ဆအီဆအိၣ်သဲး, မ့ၢ်လၢဆအီဆအိၣ်သဲးနီၤ ဃဲထီၣ်ယၤဝဲန့ၣ်, ဆအီဆအိၣ်သဲးနီၤ ဃဲထီၣ်, ဝံၤဒီးလၢဖျိမနံၤခီသံတၢ် အဆလံးဆထၣ်သဲးသံကါထီၣ်စံးယၤဝဲန့ၣ်, ဆလံးဆထၣ်သဲးခီသံကါထီၣ်ဝဲစံး, ကူတရံးဒိၣ်ဖၢၣ်လၢဖျိနီၤဟီ, ဘၣ်ဆၣ်ဝဲဒၣ်လၢဆဒီးဆယၤခိၣ်နီၤဒီးတၢ် ဟမလီၤဟလီၤပျီသံလီၤလံ ဘၣ်လဲၣ်, လတိၢ်နူလခီၣ် တိၢ်နူလိသးလခီၣ် လတိၢ်နူလခီၣ် တိၢ်နူလိသးလခီၣ် ဘၣ်ဆၣ်ဝဲဒၣ်စးန့ၣ် ထီၣ်ကူတရံးနီၤ ထိၣ်လူကျိာ်တုၤထံ ထဲးလီၤဝဲဒၣ်ပသးလၢဘူးနီၤ လတိၢ်နူလခီၣ် တိၢ်နူလခီၣ် လတိၢ်နူလဒိ တိၢ်နူလိသးလဒိ, ဆဒီးနီၤ ကဲထီၣ်ဝဲဒၣ်ကူနံၤမံၤတဲာ်, အဒူဒီးအပံၣ်ဟီ, ကၠီဝဲလိသးဒီးသ့ၣ်နါဖးဒိၣ် ကူနံၤမံၤတဲာ်ယၤဝဲန့ၣ် လၢ စးန့ၣ်ထီၣ်ကူတရံး ထိၣ်ဝဲဒၣ်လူကျိာ်တုၤနီၤ, လၢကျိာ်တုၤခီၣ်လၢကၠိနီၤအိၣ် ဘၣ်ဆၣ်ဝဲဒၣ်တီၣ် အဝံၤဒီးတီၣ်ဘဲတဲသံမွဲအဂ့ၢ်, ဝံၤဒီးဘၣ်ဆၣ်ဒၣ်သီၣ်အိၣ်ထီၣ်ကရင်ပြည်နယ်လၢကၠိသံမွဲအဂ့ၢ်, ကဲမ့ၢ်ဂဲၤထီၣ် ထိၣ်ဆိလဲၣ်ဝဲဒၣ်ကူတရံး ဖၢၣ်သးဒီး အသးပသးနီၣ်ဂဲၤထီလဲၣ် လၢဆဖီလာ်လၢကၠိဘါဝဲဒၣ်ထိၣ်ကျိာ်တုာ်အလီၢ်, အဂဲၤထီထူၣ်ဝဲဒၣ်ထိၣ်ကျိာ်တုာ်နီၣ် ကထါထိၣ်ကျိာ်တုာ်အလီၢ်, ဂဲၤထီဆူဝဲလဲၣ်ဆၢလၢ အဖီခိၣ်အနံၤလံ, အိၣ်ဒီးလၢစကစ သးနီၣ် ထီၣ်ပြးနီၣ်သးအခါယိာ်, ထီၣ်ပြးနီၣ်သးနီၣ် ပသ့လဲၣ်, လၢအဂဲၤထီလၢအဖီလာ်လၢကၠိနီၣ် ဝဲမၤလဲၣ် လၢယူၢ်တငီၢ်သ့ၣ်ဟီၣ်ဟီၣ် လူကူဖဲသ့ၣ်လၢကဲၣ်, လူကူဖဲသ့ၣ်လၢကဲၣ်ယိာ်, အခါယိာ် ဆဒိးနီၣ် မကဲလီၤလဲၣ်ဝဲဒၣ်ထီၣ် ကျိာ်တုာ်ဖီၣ်ခူသံကၤအံၤ, လၢကျိာ်တုာ်ဖီၣ်လါလၢကူဖဲသ့ၣ် လၢယူၢ်ကျးသ့ၣ် လၢကဲၣ်ခိၣ်နီၣ်သံတၢ်, ဆဒိးဆယၤနီၣ် မအိၣ်ထီၣ်ဝဲအဝဲဒၣ် လၢ မလိၣ်ဒၣ်ပသ့လဲၣ် လၢဆခးလူသး ဆဒိးဆယၤမဒူဒီးနီၣ်, ဟကယံၤပံၤနဲၣ်ယိာ်နီၣ် ဆဒိးနီၣ် ဖးဒူယီၤ, ဖးဒူယီၤနီၣ်အိၣ်, လၢယူၢ်ကျးကဲမကူလၢ ယူၢ်နဲၣ် မူၤဘံနဲၣ်ဟူ, ဆဒိးနီၣ်မဒူဒၣ်ကယံၤပံၤနဲၣ်ဒၣ်ယၤဝဲန့ၣ်ဟီ ဆဒိးနီၣ်မဆိဒၣ်ကယံၤပံၤနဲၣ်ဒၣ်, လၢယဲလၢမိၢ်နီၣ်အိၣ်လၢမူၤဘံနဲၣ်ခိၣ်သံတၢ် ဆဒိးဆယၤနီၣ်, အမကဲလီၤလဲၣ်စံးလီၤယၤဝဲန့ၣ်, မကဲလီၤလဲၣ်စံးလီၤမး စယဲလဲၣ်နီၣ်, အိၣ်ဒီးအခဲအံၤခါဟလိာ်ဘါယၤဝဲန့ၣ်, မ့ၢ်မခးလူသးနီၣ်ထံၣ်ဆးလီၤ, လၢယူၢ်ကျးနီၣ်ဘါလဲၣ် စကစ သးဂဲၤထီ အဃိဒီး စ့ၢ်ကီးစံးအိၣ်လၢမီၣ်လမၠဲၣ်သ့ၣ်ခိၣ်လၢကဲနီၣ်, ဂဲၤထီအါဝဲ ဂဲၤထီအါနီၣ် ထီၣ်ပြးသးလၢယူၢ်ကျး, ဂဲၤထီတိၢ်တိၢ်ဝဲဒၣ်ကျိာ်တုာ်လံ, ဂဲၤထီတိၢ်တိၢ်ကျိာ်တုာ်လံနီၣ် ဝါဝဲဒၣ်လၢယူၢ်ကျးနီၣ်အိၣ် ဆဒိးဆယၤနီၣ်အိၣ် ဟမလိၣ်ဒၣ်ပသ့လဲၣ် လၢမူၤဘံနဲၣ်သ့ၣ်နီၣ်, ဆဒိးဆယၤနီၣ် မအိၣ်ထီၣ်နီၣ် ထံဆးယီၤယၤဝဲန့ၣ်ဟီ, မအိၣ်နီၣ်ထံဆးဆးမးလီၤ လၢ အအိၣ်ထီၣ်နီၣ်အိၣ် ဟမလိၣ်ဒၣ်ပသ့လဲၣ် သီၣ်ယူၢ်သံဒီး သီၣ်ဖျိးသီၣ်စီၣ်လၢကွၢ်အီၤသးစံး, မ့ၢ်ယၤ, နံၣ်ဒိဒိ, လၢဒိဒိနံၣ်ဒိဒိစံးလီၤအီၤ, မ့ၢ်ယၤ ယဲယဲကဒဲကဒဲသံတၢ် မအဲၣ်လဲၣ်လူသး မခးလဲၣ်လူသးသံ, ယဲယဲမအိၣ်ကြီနီၢ်နီၢ်စံး, မ့ၢ်ယၤ ဆအိၣ်လၢဒိဒိနံၣ်ဒိဒိစံးလီၤယၤဝဲန့ၣ် သီၣ်ယူၢ်သဲးသံ လၢမဂဲၤထီၣ်ဝဲဒၣ်အသးပသးနီၣ် ဘ့ၣ်သူယလိာ်နသံမူခိၣ်သိး, မ့ၢ်ယၤလၢကူၣ်တရံးဒိၣ်, နသံအိၣ်ထီၣ်ဝဲကူၣ်တရံးဒိၣ် နသံ ကဲဆဒိးဆယၤသ့ၣ်တဖၣ်နီၣ် ကူၣ်တရံးဒိၣ်နီၣ် အခါနီၣ် ဆှံထီယၤမ့ၢ်န့ၣ်, ဆှံထီနီၣ် ဆီယၤနီၣ် အိၣ်ဝဲဒၣ်လၢဖီဃုလး, ဝံၤဒီးသံသးနီၣ်လၢဖီလၢသ့မူခိၣ်, လၢဆီဒံသ့ၣ်နီၣ် အိၣ်ဝဲဒၣ်လၢဖျၢၣ်လၢအမၢယၤဝဲန့ၣ် နဆၢကူၣ်လပူၤဧါ, ဖု, အမ့ၢ်ကူၣ်လပူၤတဂီၢ်သ့ၣ်နီၣ် အိၣ်သံလီၤယၤဝဲန့ၣ်, လၢကူၣ်တရံး, ခီထဲလါဃီ, ကူၣ်လပူၤသ့ၣ် ကူၣ်သးဆူၣ်သ့ၣ်, ဝံၤဒီးနူထါဘီၣ်ထံကွၢ်ဆူၣ်သ့ၣ်နီၣ် အိၣ်သံလီၤအံၤဘိ ဝံၤဒီး, ဟမလိၣ်ဒၣ်ပသ့လဲၣ် သီၣ်တူၢ်သီၣ်တါသ့ၣ်လၢအိၣ်သ့ၣ်အီၤကၠိ, မ့ၢ်ယၤ အခါအိၣ်ဆဒိးက့ၤက့ၤဝဲဒၣ်လၢ သီၣ်တါအိၣ်သ့ၣ်နီၣ်လီၤယၤဝဲန့ၣ်, လၢသီၣ်တါအိၣ်သ့ၣ် ဝံၤဒီးလၢ ဝံၤဒီး စကစ စံးဘှီယ့ပသးသ့ၣ်နီၣ်လီၤယၤဝဲန့ၣ်, ဝံၤဒီးဆဒိးဆယၤနီၣ် အအိၣ်မအိၣ်ဝဲနီၣ်, အမ့ၢ်လၢဃတဂီၢ်သီၣ်တါသ့ၣ်လၢအိၣ်အါသ့ၣ်လၢကၠိနီၣ် ဃအိၣ်ဆိနၤယူၢ် အိၣ်ဆိနၤယူၢ် ဃအိၣ်သံလီၤယၤဝဲန့ၣ်, မ့ၢ်ယၤ ဃအိၣ်သံလီၤ, ကဲမူခိၣ်ဂၢၢ်ကလဲာ်ကျံကလဲာ် ဂၢၢ်ကလဲာ်ကျံကလဲာ်, အခါယိာ် ဟမလိၣ်ဒၣ်ပသ့လဲၣ် ဆဒိးဆယၤနီၣ်အိၣ်, အိၣ်ဝဲဒၣ် ဖးလဲၢ် ဖးလဲၢ်ဖးထီနီၣ်အိၣ်, ကဲမူဃးကြံလဲၣ်ဘါလဲၣ် ကြီလၢသ့ၣ်နၤအပျိၣ်ခိၣ်ထူၣ်အီၤဒ်ကွၢ်ကၢယၤဝဲန့ၣ်, လၢနီၣ်ဘိသံဃတဂီၢ်သ့ၣ်နီၣ် ဟခၢထါဝဲဒီးကးပၢ်ဖၢသ့ၣ် ဃအိၣ်သံလီၤယၤဝဲန့ၣ်, ဃအိၣ်သံလီၤ, ဖးယံာ်ဒီးကျိာ်တုၤဒံး ဝံၤဒီးကူၣ်လပူၤသ့ၣ် ဝံၤဒီးကူၣ်သးဆူၣ်သ့ၣ် ထံဝါဆူၣ်သ့ၣ်, လၢကၠိနီၣ် ဖးယံာ်ဒီးသီၣ်တါဒံး ဃအိၣ်ဘၣ်လဲၣ် ဃအိၣ်လၢသံ, ဃအိၣ်သံဝဲသ့ၣ်သ့ၣ်နံၤ ကၠီဘိဒီး ဟမလိၣ်ဒၣ်ပသ့လဲၣ် ကဲကျံကျီၢ်လၢသံ, ဆူၣ်နါဘျီ, ဘူးလီၤဟခၢဝဲဘျီဒီး အနီၢ်ယၤဝဲန့ၣ် ဒီးကးပၢ်ဖၢသ့ၣ်ယၤဝဲန့ၣ်, ဆမ့ၢ်ဆဒိးဆယၤဝံၤဒီး သ့ၣ်နါဖးဒိၣ်နီၣ်, သံသံယၤအတၢၢ်လီၤ, ဟးဝံၤစးသံကဲဖးယံာ် ဖးယံာ် ဝံၤဒီးလၢယၤနံၣ်ဆံသ့ၣ်သံယၤဝဲန့ၣ်, ဝံၤဒီး မံၣ်စဲဒိသ့ၣ် အတွဲလိုက် ထီၣ်လၢကးခဲသ့ၣ်လၢယိနီၣ် ဝံၤဒီးကူၣ်ကျိၣ်သ့ၣ်အိၣ်သံလီၤအ့ဘိ, ကူၣ်ကျိၣ်တဂီၢ်သ့ၣ်နီၣ်အိၣ်သံလီၤ, ဃကဲကျံကျီၢ် သၣ်ဘၣ်ဒၣ်အိၣ်ဃဲ အိၣ်ဒီး ဂၢၢ်ခဲလၢာ်ကျံခဲလၢာ် ဂၢၢ်ခဲလၢာ်ကဲခဲလၢာ် ဘ့ၣ်နီၣ်သူၣ်မၤဝါဆိ ခဝဲပျီဒီးကးပၢ်ဖၢသဲးယၤဝဲန့ၣ် ဆမဲဆဒိးက့ယနီၤ ကဘၣ်အိၣ်ဖလီၤဆူဝံသးဘ့ၣ်သူၣ် ပလဂၤလဲၤလဂၤ အိၣ်ဒီးကျိာ်တုၤသဲးနီၤ ခးစူၤသးတသ့ၣ်ညါဖးဒိၣ် ကိးနံၤဒံးလီၤ. မ့ၢ်ယၤ လၢ သီ မ့ၢ်ဂဲၤထီလဲၣ် အိၣ်ဝဲဒၣ် တၢ်မၢလၢလ့ တၢ်မၢနံၣ်နံၣ်သဲး အိၣ်ဒီး သီ မ့ၢ်ဂဲၤထီဝဲဒၣ်လၢကူတရံးသဲးလဖးနီၤ ဂဲၤထီ ထူၣ်ထီကျိာ်တုၤနီၤ ကထါထီကျိာ်တုၤလီၤ. ဂဲၤထီဆူၣ်ဝဲလဲၣ် ဆၢလၢဆမံယၣ်အီၤနံၤလံ ဂဲၤထီဆူၣ်ဝဲလဲၣ် ဆၢလၢဆမံယၣ်လၢနံၤ ဂဲၤထီလဲၣ် လူယၣ်လၢကၠိနီၤ ထီၣ်ပြးသးလူယူၤကျါ ဂဲၤထီလဲၣ် လူမီၤလမၠၣ်သဲးလၢကၠိဝဲယၤအီၤန့ၣ် ဝါလဲၣ်ဆၢလၢကူဖဲသဲး မ့ၢ်ဝါလဲၣ်ဆၢခဲလၢာ်သဲး ခိၣ်လူၢ်ဟီၣ် ဝါလဲၣ်ဆၢလၢယူၤကျါ လူၢ်နီလကဲနီၤ ဟဲမလိာ်တၢ်ပသံလၢ ယူၤတငီၢ်သဲးလၢကၠိနီၤယၤအီၤန့ၣ် လၢမူၤပံၤနဲၣ်နီၤ ယဲယဲဆဒိးဆယၤနီၤ မပျီထွ့ၣ်အလဲၣ်လီၤ. ဆဒိးဆယၤနီၤ အကဲအလဲၣ် မူၤပံၤနဲၣ်နီၤ ဆဒိးဆယၤမဆူနၣ်ဒၣ်ကရင်ပြည်နယ်ဒၣ် ဘ့ၣ်သူၣ်လီၤယၤအီၤန့ၣ် ယတပူၤဝဲမုၢ်ခွါသဲးဟီ လၢဟ လိာ်ထဲအူသး ဟမၤ အဃိဒီး ဟမၤ ဃံဒီးအီဖျီၣ်သီၣ်သၢသဲးနီၤ မ့ၢ်ယၢၤနီၤယၢၤဝဲဒၣ်အံၤ အဝဲန့ၣ် ယၢၤနီၤယၢၤဝဲဒၣ်အံၤ အဃိဒီး ယတပူၤဝဲမုၢ်ခွါသဲး အသံစုအူသး အသံမၤဝဲ မၤဝဲဒၣ်ဆၢလီၤ. ယၤဝဲန့ၣ် မၤဝဲဒၣ်ဆၢလီၤ ဘူးလီၤနီၤ မနံၤဝဲဒၣ်နီၤ သၢနီၤဖၢၣ်ဘျဲဘျဲအဂီၢ်ယီၤ သၢနီၤနီၤသၢဖၢၣ်သဲးမးယၤဝဲန့ၣ် မယၢၤ မယၢၤနီၤ နသံသးအံၤအိၣ်လၢဂၤဂၤစံးခိၣ် မၤသံလီၤယၤဝဲန့ၣ် ဟဝဲဒၣ်နီၤဘၣ်လဲၣ်လၢအဂုၤအဂၤနီၤ ဟမၤသံ မ့ၢ်ယၤ သီၣ်သံအိၣ်ကဲလီၤလၢအတၢ်ဖၢၣ်သဲးလၢကၠိနီၤ အီဘၣ်လၢဒၣ်ဝဲဆအီဆအိၣ်လၢအဂ့ၢ် ဟဆိကမိၣ်ဘ့ၣ်သိး လၢနီၢ်ဘူးသံ အသံအိၣ်လၢအတၢ်ဖၢၣ် အသံအဂဲၤထဲလဲၣ်လၢ လၢဘၣ်ကဲလီၤအတၢ်ဝဲကဲဝံၤဒီး အသံအီဃူအီဃါ အသံမၤဝဲဘၣ်လီၤ. မ့ၢ်ယၤလၢအကဲလီၤဝဲဒၣ်လၢအတၢ်ဖၢၣ်လံာ်လၢဆမံယၣ်သဲးနီၤ လံာ်လၢဆမံယၣ်သဲးနီၤ ဟမလိာ်တၢ်ပသံလၢ လဂၤဒဲးလဂၤနီၤ ဘၣ်ကိးနီၢ်နီၢ်သံ ဒီးဒဲးအဒဲးဖျိးလၢအိၣ်ဝဲ လၢသံယၣ်ဖျိးသဲးဝဲနီၤ ဟမလိာ်တၢ်ပသံလၢ အီဃူအီဃါဝဲကွၢ်ကၢ်စံးယၤဝဲန့ၣ် အဃိဒီး ကွၢ်ကၢ်အံၤ အမွဲလၢဟီၣ်ခိၣ်ဒီးတၢ် ဃအလိၤယူၤထွ့ၣ်ပျီ ဃအ့ဆီထွ့ၣ်ပျီသဲး လၢကဲးလၢချဲနီၤ မနံၤဝဲ အသံမူထူၣ်ခွံသဲး ကဲလီၤလၢဆမံယၣ်ယီၤလိၣ်ဝဲမူထူၣ်ခွံသဲး အဃိဒီး ဆအီဆအိၣ် ဆအီဆအိၣ်နီၤလီၤယၤဝဲန့ၣ် အဃိဒီးမူသဲး ကိးပံၤမံသဲး အိၣ်ဝဲနီၤ လၢအဂုၤအဂၤ လၢအဂုၤအဂၤ ဟမလိာ်တၢ်ပသံလၢသီၣ်ကယၢၢ်ဟီၣ်ဒီးတၢ် အိၣ်ဝဲဒၣ်ဒီးသီၣ်ခူသီၣ်နၤ အိၣ်ဝဲဒၣ်ဒီးပဒိၣ် မ့ၢ်ယၤသီၣ်ခူသီၣ်နၤသဲး ပဒိၣ်သဲးနီၤ သီၣ်ကျဲၤဖံဖျီၣ်ဝဲဒၣ် ဘၣ်စံးလီၤယၤဝဲန့ၣ် အဃိဒီးလၢ ဟဝဲဒၣ်နီၤ ဟလဂၤဃွဲအသံနီၤ ဟမလိာ်တၢ်ပသံလၢ လၢ ဟဆသးအိၣ်အဖီၣ်ခူ အဃိဒီး ထီၣ်မူထူၣ်သဲးသံးသးဖုးလါသဲးထီၣ် အနီၢ်လၢဆီၣ်သဲးလီၤ. အဃိဒီးမ့ၢ်အဂဲၤဘၣ် ဒူဒူထီထီနီၤ အိၣ်ပသးအံၤ ဘၣ်ဆၣ်ဝဲဒၣ်ထီၣ်ချဲထိၣ်ထိၣ်လူထီၣ်အီၤထံ မ့ၢ်အဂဲၤဘၣ် မဆီၣ်လီၤဝဲဒၣ် အဃိဒီး လၢလၢဃိးဃ့နီၤ အိၣ်အံၤအဝဲန့ၣ် အဃိဒီးစကစသီနီၤ အိၣ်ဝဲဒၣ်ထီထီထၢထၢ ထီထီထၢထၢ ဂဲၤထီဒီးဆခးဒီးထၢ ဒီးနကၠီယကၠီ ခးလူသးဒီးသ့ၣ်နါဖးဒိၣ်ဂဲၤထီ ဖျိခးအဘါထုးဘါထုးအသံ အသံသံနီၤ ဟမလိာ်တၢ်ပသံလၢမၤဂ့ၤအူသးလၢ သံသီၣ်ခူသဲးနီၤ အိၣ်စးယၤအသံ အဃိဒီးအခၣ်ဧၢ ထီလၢဂၤဘံဂၤသးသးမုာ်သံနၢ်အူအီၤဝဲဘ့ၣ်သိး ဂဲၤထီကျိာ်တုၤဖီၣ်ခူသဲးလၢယိနီၤ အဃိဒီးမ့ၢ်ဒုးလၣ်အိၣ်ထီၣ် အဘီၣ်သဲးလၢယိနီၤ ဒုးလၣ်အိၣ်ထီၣ် တငီၢ်အဘီၣ်သဲးလၢယိနီၤ လံာ်အဘီၣ် လံာ်အဝဲလူၢ်ဆဒိးဆံးယါကျါလီၤ ဘ့ၣ်သိးလၢယၤန့ၣ် ယတပူၤဝဲမုၢ်ကွၢ်သဲးလၢအဂုၤအဂၤနီၤ ဆလီၤဆီၣ်နီၤအိၣ်နီၤ အိၣ်ဒူဒူယၤ ဘိလီၤမ့ၢ်လၢနံၤနီၤ ဆခးသးနီၤထံဆးယီၤ ခးလူသးနီၤထံဆးယီၤ ဆဒိးခိၣ်ဒီးခးလူသးလၢခိၣ်လၢဖးနီၤဘီၣ်ဆၣ်မး ဘီၣ်ဆၣ်မးနီၤ, အီခူယူၤလဲၣ် နီၢ်ဂီၢ်နီၤယၤဝဲန့ၣ် ဆၢပရၢနီၤ, ဂိၤဒီးထီၣ် ကူတရံးဒဲးကျိာ်တုၤသဲးအန့ၣ်ဟီ, ခးလူသးနီၤ ဘီၣ်ဆၣ်မး, ပဆလီၤအိၣ်လၢကၠိယၤဝဲန့ၣ် လၢနီၢ်ပသံဃမလိာ်ဒၣ်ဒ်လဲၣ် လၢဆလီၤနီၤ အကူဝဲဆလီၤ အခါကွၢ်ကၠါ, မ့ၢ်ဧါ ဝ့ၢ်မးဒဲးဒိၣ်, ဝ့ၢ်ဒဲးဒိၣ် ဒဲးကဘီယူၤ ဒဲး ဝ့ၢ်ခးစူၤဆၢဒဲး သ့ၣ်နါဖးဒူသဲးယၤဝဲန့ၣ် ဆလီၤဝ့ၢ်သံယၣ်နီၤကဲလီၤ, ဒိၣ်ဒဲးကဘီယူၤဒဲးသ့ၣ်နါဖးဒူနီၤဂ့ၤလီၤ, ဝ့ၢ်မးဘ့ၣ်သူဃီ, လၢနီၢ်ပသံ, ဝံၤဒီးဟးတဖုဝဲမုၣ်ခွါသဲး နသံ နါသံ ဝံၤဘၣ်လၢနီၤကဲယၤဝဲန့ၣ်, ဘ့ၣ်သူလီၤဟီ, နသံသးအအိၣ် ပလၢဂၤဂၤ မ့ၢ်ဧါ ပမၤမၤဆၢမၤသးလၢခိၣ်ဂံၢ်လၢခိၣ်ဂံၢ်ယၤဝဲန့ၣ်, အခါနီၤ မ့ၢ်ဟနီၤ ယနီၤလၢအဂုၤဂၤယမၤဘၣ်, အမွဲထီၣ်သၢလၢမ့ၢ်ယ ယဝါသနာအိၣ်လၢအဂုၤဂၤ ယဝါသနာအိၣ်ယၤန့ၣ်, သးနီၤအိၣ်ကဲလီၤ ဆမံယၤအီဝဲသၢအဂံၢ်ယထံ ဘ့ၣ်နီၤသူဝဲယသးမၤအီၤ, ယလၢအဂုၤဂၤ ယမၤဘၣ် ဟီ, လၢအဂုၤဂၤနသံမၤမၤဘူးမၤဆၢမၤသးခိၣ် မ့ၢ်ဧါ လၢဂၤဂ့ၤလၢဂၤဂ့ၤ, လၢပတၢ်ဟံးတၢ်ဆါဆံၣ်ထၢလီၤ, ဝံၤဒီးဟးတဖုဝဲမုၣ်ခွါသဲးလၢဆံၣ်ထၢလၢကၠိလံာ်မၤဆၢဘၣ်နီၤမ့ၢ်, အမွဲလၢယလၢအဂုၤဂၤနီၤ ယမၤဘၣ်, ယသး သးကဲလီၤလၢဆမံယၤမ့ၢ်ဧါ KNLA KNDO ဝံၤဒီး BGF ဖိသဲး ဝံၤဒီးသးပကိးသဲးကဲလီၤဝဲဒၣ်လၢဆမံယၤလၢဖးနီၤ ဝံၤဒီးအီဘၣ်သၢအဂံၢ်ယထံ မ့ၢ်ယယသးမၤအီၤ, ဘိလီၤဒီး နသံလၢဂၤဒဲးလၢဂၤ နသံသးအ့အိၣ်စံးခိၣ်မ့ၢ်ဧါ, လၢနသံသးဆံးဖျံးဖီၣ်ခိၣ် မၤဘူးမၤဆၢကဲဘၣ်လၢကိးဂၤကိးဂၤဒံးစးယၤန့ၣ်, ဘ့ၣ်သူလီၤ ကိးဂၤဒံးအိၣ်ဆိၣ်လၢစး